အဆါအံၤ ကၠူၤလါလါအထီ 25 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ကၠိနိကီၢ်ဆၣ် တၢ်ကမၤယဲၢ်အသဝီ တၢ်သိၣ်လိကၠိလီၢ်ကဝီၤတၢ်ဒုးဒုးအိၣ်ဘၣ် ကၠူၤလါလါထီ 23 သီ မုၢ်နၤခီ 11 နၣ်ရံၣ်ဆၢကတီၢ် ကၠိနိသုးမီၤစိရိၤအသုး ခမရ 545 သုးရ့ၣ်အပှၤသုးဖိ ခးလီၤတၢ်လၢ 122 မမ ဟီၣ်ဝါစၢ်ကျိဖးဒိၣ်အဃိ တၢ်သိၣ်လိကၠိလီၢ်ကဝီၤဘၣ်ဒိဟးဂီၤအိၣ်န့ၣ်လီၤ. ကၠိနိကီၢ်ကရ့ၣ်သိလ့ၣ်ကျဲမုၢ်ခိၣ်တခီပၤ သုးမီၤစိရိၤပှၤသုးဖိ အသုးကျိၤဟဲထီၣ်အါမးဒီးခးလီၤတၢ်လၢကျိဖးဒိၣ်သ့ၣ်တဖၣ်အဃိ ကၠူၤလါလါထီ 24 သီ မုၢ်ဃ့ၢ်လီၤအဆၢကတီၢ်န့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ် ဟဲက့ၤဂုၤကွံာ်အသးလၢ နွါကၠၣ်ကီၢ် အ့ကၠံအူတဘ့ၣ် ငါးဒိုင်သဝီတခီပၤအိၣ်န့ၣ်လီၤ. ကၠူၤလါလါထီ 25 သီ မုၢ်ဆါဂီၤခီအဆၢကတီၢ် ကၠိနိဝ့ၢ်ဖီခိၣ် သုးမီၤစိရိၤပှၤသုးဖိသ့ၣ်တဖၣ် ကလဲၤထီၣ်ဝဲလၢကီၢ်ကရ့ၣ်ကီၢ်ဆၣ် ကလဲၤရှဲပျီတၢ်လီၢ်ကဝီၤအဆၢကတီၢ်န့ၣ် လဲၤဖီၣ်ဝဲသဝီဖိသ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တဝဲၢ်ကီၢ်ရ့ၣ် တဝဲၢ်ကီၢ်ဆၣ် ကၠူၤလါလါထီ 21 သီ ဂီၤခီ 9 နၣ်ရံၣ်ဆၢကတီၢ် စဟးအသဝီတခီပၤ သုးမီၤစိရိၤပှၤသုးဖိ ကလဲၤထီၣ်ဝဲလၢ ဖယါမဲသုးမီၤစိရိၤပှၤသုးဖိ သုးကွၢ်သုးဒိးတၢ်ဒီးခီၣ်တၢ်လီၢ်ကဝီၤန့ၣ် လဲၤဒိးဝဲဒၣ် လၢအသိလ့ၣ်သၢစိပှၤသုးဖိပာ် 100 အသုးကျိၤန့ၣ် တဝဲၢ်အကလုာ်တၢ်ပူၤဖျဲးအသုးမုၢ် TNLA ဒူရကၣ်သုးကျိၤအပှၤသုးဖိ ယ့ဖၠူဝဲ PPT အပှၤသုးဖိသ့ၣ်တဖၣ်အတၢ်ဒုးအီၤအိၣ်န့ၣ်လီၤ. ကၠူၤလါလါထီ 22 သီ ဂီၤခီ 8 နၣ်ရံၣ်ဆၢကတီၢ် တဝဲၢ်ကီၢ်ဆၣ် စံကၠၣ်အသဝီတခီပၤ သုးမီၤစိရိၤပှၤသုးဖိသ့ၣ်တဖၣ်ဒိးဝဲဒၣ် ပှဲၤသိလ့ၣ်တစိ ဟံၣ်သိလ့ၣ်သၢစိအပှၤသုးဖိ အသိလ့ၣ်န့ၣ် တဝဲၢ်ကလုာ်တၢ်ပူၤဖျဲးအသုးမုၢ် TNLA ဒူရကၣ်သုးကျိၤပှၤသုးဖိဒီး ယ့ဖၠူဝဲ PPT အပှၤသုးဖိ ကသ့ၣ်နဲအပှၤသုးဖိ ဘံလံပျီကၠၣ်အပှၤသုးဖိ တဝဲၢ် Guerrilla Revolutionary Force DFRF ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးတၢ်ဒုးအီၤအိၣ်န့ၣ်လီၤ. ကၠူၤလါလါထီ 23 သီ ဂီၤခီ 11 နၣ်ရံၣ် မံးနံး 30 အဆၢကတီၢ်န့ၣ် ကၠီၣ်စ့ၣ်ကိအသဝီတခီပၤ သုးမီၤစိရိၤပှၤသုးဖိ အဂၤ 70 ကလဲၤထီၣ်ဝဲလၢ မၤမဲၣ်ၡၣ်အသဝီ လဲၤဒိးဝဲဒၣ် ထးသိလ့ၣ်ပှဲၤယဲၢ်စိ သုးသိလ့ၣ်ခံစိပှၤသုးဖိပာ်အဂၤ 100 အသုးကျိၤန့ၣ် ဘၣ်တၢ်ဒုးအီၤဒီးတၢ်ဒုးတံာ်တာ် 6 နၣ်ရံၣ်အိၣ်န့ၣ်လီၤ. တၢ်ဒုးတဘျီအံၤန့ၣ် တဝဲၢ်အကလုာ်တၢ်ပူၤဖျဲးအသုးမုၢ် TNLA ဒူရကၣ်သုးကျိၤပှၤသုးဖိ ယ့ဖၠူဝဲ PPT အပှၤသုးဖိ ကသ့ၣ်နဲအပှၤသုးဖိ ဘံလံပျီကၠၣ်အပှၤသုးဖိ တဝဲၢ် Guerrilla Revolutionary Force DFRF အပှၤသုးဖိ အ့ဒ့မူပျီကၠၣ်အပှၤသုးဖိ ဒီနၣ်သုးရ့ၣ်အပှၤသုးဖိ သုးကျိၤနွံ LPF အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် ကၠူၤလါလါထီ 23 သီ မုၢ်ဃ့ၢ်လီၤ 2 နၣ်ရံၣ်အဆၢကတီၢ် ရၢဘိၣ်အသဝီ ကၢဘါနံၣ်အကပၤ သုးမီၤစိရိၤပှၤသုးဖိကခီၣ်ဃုာ်သူၣ်တၢ် ဟဲထီၣ်ဒီးအဂၤ 10 လၢအဘျဲၣ်န့ၣ် ဘိၣ်ခယၣ်အပှၤသုးဖိဒီး နဲဘကဘအပှၤသုးဖိသ့ၣ်တဖၣ်အတၢ်ယူၤအီၤလၢမ့ၣ်ပိၢ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဘၣ်တၢ်ယူၤအီၤမ့ၣ်ပိၢ်ဝံၤ ဘၣ်တၢ်ခးအီၤလၢကျိဖိ ဘၣ်ဆၣ်သနာ်က့ အဝဲသ့ၣ်တက့ၤခးဆဲးတၢ်ဘၣ်. ဘၣ်တၢ်ယူၤအီၤမ့ၣ်ပိၢ်တၢ်လီၢ်ကဝီၤန့ၣ် သုးမီၤစိရိၤပှၤသုးဖိသ့ၣ်တဖၣ်အိၣ်အဃိ ဘၣ်ဒိဘၣ်ထံးအသံန့ၣ် ဘၣ်တၢ်ဃုသ့ၣ်ညါအဖၢမုၢ်အိၣ်န့ၣ်လီၤ. ဖဲစကဲကီၢ်ဒိၣ် ဆၣ်အူဝ့ၢ်ဖီခိၣ်ကဝီၤသ့ၣ်တဖၣ်အကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ကၠူၤလါလါထီ 18 သီဒီးတုၤလၢကၠူၤလါလါထီ 24 သီအနံၤ အဝဲသ့ၣ်အိၣ်လၢ ဝ့ၢ်ဖီခိၣ်ဒီး ပှၤဝ့ၢ်ဖိဖီၣ်ဝဲအိၣ်အကယၤလၢအဘျဲၣ်န့ၣ်လီၤ. ခဲအံၤဆၢကတီၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ဝ့ၢ်အဖီခိၣ် ပှၤလဲၤပှၤက့ၤသ့ၣ်တဖၣ် တကးဒံးဘၣ်ကဝီၤသ့ၣ်တဖၣ်အကိးညါပူၤ ဟံၣ်သ့ၣ်တဖၣ်အကိးညါပူၤ ဟးဝးနုာ်ဖီၣ်တၢ်အဃိ ဝ့ၢ်ဖီခိၣ်ပှၤအိၣ်တၢ်ဖိသ့ၣ်တဖၣ် ဘၣ်ထီၣ်တဃ့ၢ်မှံဟးဖျိးန့ၣ်လီၤ. ဖဲစကဲကီၢ်ဒိၣ် ဆၣ်အူဝ့ၢ်ဖီခိၣ် စဲးမၠါအရူအကပၤ သုးမီၤစိရိၤပှၤသုးဖိသ့ၣ်တဖၣ် ကလဲၤခီတၢ်ဖဲမိၢ်ယွၤမါဒလ့သိလ့ၣ်ကျဲမုၢ်ခိၣ်အဖီခိၣ် ဟဲထီၣ်ဒီး ဆိုင်ကယ် ခံစိအပှၤသုးဖိလွံၢ်ဂၤန့ၣ် ဖဲကၠူၤလါလါထီ 23 သီ ဂီၤခီ 5 နၣ်ရံၣ် မံးနံး 30 ဆၢကတီၢ် ဆၣ်အူ ပကဖ အပှၤသုးဖိ Brother Army BHA Local PDF အပှၤသုးဖိသ့ၣ်တဖၣ်အတၢ်ဒုးအီၤဒီး သုးမီၤစိရိၤပှၤသုးဖိလွံၢ်ဂၤန့ၣ် သံကွံာ်ခဲလၢာ်ဒီး သုးမီၤစိရိၤပှၤသုးဖိအိၣ်န့ၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲဒၣ် ဆိုင်ကယ် ခံစိ MA3 အကျိတခိၣ် MA11 အကျိသၢခိၣ် ဝၤကွံာ်အစုမ့ၣ်ပိၢ်သၢဖျၢၣ် phone ခံဖျၢၣ်ဒီး 5.56 ကျိချံအဖျၢၣ် 400 အိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.